ဖုကစၢၢ်ဟဲကဒီးနၤနီၤ တဟါညါအံၤ လဲၤမၤတၢ်မၤဒီး ယီၢ်ဒ့ဆါဒီး ဟဲက့ၤဆိတကဲး, အိးထီၣ်ထံၣ်လၢတၢ်ကစီၣ်တကျး, ယသုးခိၣ်ရၢဆၢဝ့ၤဝီၤညါတၢ်ကစီၣ်ဒီးအဃိန့ၣ် ယကဘၣ်မၤပျီၢ်လီၤက့ၤပှၤကလုာ်တစဲးဝဲနၤ, တမၤပျီၢ်ဘၣ်ဒုးတၢ်ဝဲတကဲထီၣ်လၢၤဘၣ်. ယံာ်ဒုး တၢ်ဂ့ၢ်ကီသ့ၣ်တဖၣ်အံၤဒုးကတုၤအိၣ်ပှၤန့ၣ် လီၤပျံၤဒိၣ်မး. တဟါညါယသးအိၣ် တဲဒုးနၢ်ဟူသုတၢ်ဂ့ၢ်တၢ်ကျိၤခံခါနီၤ, အဝဲနဘၣ်ဃးလၢ အဝဲဒၣ်ဒုၣ်ဒါတၢ်ကူၣ်အၢကူၣ်သီ, မ့ၢ်အီၤလဲၣ်တၢ်ကူၣ်တရံး, မ့ၢ်အီၤလဲၣ် အီၤဆါဆိၣ်ဆံးမတၤရၢ တၢ်ကူၣ်တရံးအၢသီသ့ၣ်တဖၣ်အံၤ ပၢၢ်ထီၣ်လံခဲအံၤနီၤ. အဃိန့ၣ် ယတၢ်ဂ့ၢ်ခိၣ်တီန့ၣ် မ့ၢ်ယကွဲးယၤလဲၣ်န့ၣ် ယတနီၣ်လၢ မ့ၢ်အီၤ ပှၤကညီဖိတနီၤမ့ၢ်ကဲထီၣ်ပှၤဟးဂီၤဖိလံဧါ. ပှၤကညီဖိတနီၤမ့ၢ်ကဲထီၣ်ပှၤဟးဂီၤဖိလံဧါနီၤ. တၢ်ဂ့ၢ်ခိၣ်တီဝဲန့ၣ် လီၤဂာ်ယကွဲးယၤန့ၣ်မ့ၢ်နီၤ ခဲအံၤန့ၣ် ယသးအိၣ်ဆၢဂ့ၤဆၢဝါယပှၤကလုာ် ဒီးပကလဲၤဆူ တၢ်ဆၢဂ့ၤဆၢဝါလိာ်သးဝံၤဒီး ပကလဲၤဒုးနၢ်ဟူလိာ်သးလၢတၢ်ဂ့ၢ်တၢ်ကျိၤ တၢ်ပိာ်ထွဲသ့ၣ်တဖၣ်နီၤ. တၢ်ပိာ်ထွဲဒုးအိၣ်တခါခံခါ နာ်က့န့ၣ် တၢ်ဂ့ၢ်ခိၣ်တီန့ၣ်မ့ၢ် ပှၤကညီတကလုာ်အံၤမ့ၢ် ပှၤကညီတနီၤမ့ၢ်ကဲထီၣ်ပှၤဟးဂီၤဖိလံဧါန့ၣ် အနီၢ်ကီၢ်တနီၤလီၤမ့ၢ်နီၤ. ဒ်သိးပဝဲဒုးတၢ်ပှၤကညီယံၤဒီး ပတဟးဂီၤဘၣ်မ့ၢ် ပှၤတဟးဂီၤအိၣ်ဖျူမ့ၢ်နီၤ. တၢ်တနီၤဒုးလီၤဂာ်လၢကဲထီၣ်ပှၤဟးဂီၤ ဖျါဒ်န့ၣ်မ့ၢ်နီၤ. အဃိန့ၣ် သးအိၣ်ဆၢဂ့ၤဆၢဝါဘၣ် ယပှၤကလုာ်လၢအဲၣ်တၢ်တီတၢ်လိၤသ့ၣ်တဖၣ်ခဲလၢာ် မ်ကမၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နနါကိးဂၤဒဲး မ့ၢ်ယတၢ်ဆၢဂ့ၤဘၣ်သုလီၤ. အဃိန့ၣ် ပှၤလၢဟဲနုာ်လီၤကွၢ်တၢ်သ့ၣ်တဖၣ်အံၤ မ့ၢ်ယသရၣ်ယသးဒုး ယမ့ၢ်ပျၢ်လီၤ တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် အဝဲကနၣ်ဝဲ နုာ်လီၤကွၢ်ဝဲမးမးလီၤ မ့ၢ်ချုးန့ၣ် တၢ်ဘျုးလီၤနီၤ သရၣ်ယွၤဆိၣ်ဂ့ၤနၤဒီးနံၣ်ဖိဝဲဖိ. ခဲအံၤန့ၣ် ယကလဲၤလၢတၢ်ဂ့ၢ်တၢ်ကျိၤနီၣ်ဂံၢ်တၢနီၤ. တၢ်ဂ့ၢ်တၢ်ကျိၤနီၣ်ဂံၢ်တၢန့ၣ် အဝဲန့ၣ် mafia အဝဲဒၣ် mafia လၢ ရွှေကုက္ကို အဝဲ Chinatown မ့ၢ်နီၤ. ရွှေကုက္ကို Chinatown န့ၣ် အဝဲဒၣ် ရာဇဝတ်ဂိုဏ်းမ့ၢ်နီၤ. ရာဇဝတ်ဂိုဏ်းန့ၣ် ခဲအံၤ ဘၣ်တၢ်ရၤလီၤလံနီၤ. အဃိန့ၣ် India ထုးဖျါထီၣ်တၢ်ဂ့ၢ်တၢ်ကျိၤထီၣ်လၢ ရာဇဝတ်ဂိုဏ်းန့ၣ် အဃိန့ၣ် ပှၤလၢအပာ်ဖဲ ရာဇဝတ်ဂိုဏ်းပူၤန့ၣ် မ့ၢ်ပာ်ပှဲၤဂၤပှဲၤဂၤဒုး ပနၢ်တပၢၢ်ဘၣ်နီၤ. အဃိန့ၣ် လၢပူၤဝ့ၤစှၤကိးနံၣ်ဒုး ပနၢ်ဟူဒုး ပနၢ်ဟူကဲခဲလီၤ. OK ကဒုးကနၣ်သုနီၤ ကနၣ်မ့ၢ်တံၢ်အီၤ အဝဲ ရာဇဝတ်ဂိုဏ်းရၢအံၤန့ၣ် အဝဲဒၣ် အဝဲကၠီဒုးကနၣ်ဘၣ်နီၤ မ့ၢ်ဝံၤမး ယကတဲပၠးက့ၤသု ထိုင်းမြန်မာနယ်စပ် မြဝတီမြို့နားမှာ အိန္ဒိယနိုင်ငံသား 300 လောက်ကို ဖမ်းဆီးခေါ်ဆောင်ပြီးတော့ ဆိုက်ဘာရာဇဝတ်မှုကျူးလွန် ဖမ်းဆီးခေါ်ဆောင်ပြီးတော့ ဆိုက်ဘာရာဇဝတ်မှုကျူးလွန်တဲ့အလုပ်တွေ အဓမ္မစေခိုင်းနေသူတွေဟာ ရွှေကုက္ကိုမြို့သစ်က KK Park ရာဇဝတ်ဂိုဏ်းအဖွဲ့ဖြစ်တဲ့အကြောင်း အိန္ဒိယနိုင်ငံထုတ် အဝဲဒၣ် ထဲနဲၣ်စးနီၤ ထဲနဲၣ်စး ရွှေကုက္ကို အဝဲ ရာဇဝတ်ဂိုဏ်းမ့ၢ်နီၤ ကိးဝဲဒၣ် KK စး မတၤလဲၣ် အဝဲ ရာဇဝတ်ဂိုဏ်း ဝဲဒၣ်ဖီၣ်န့ၢ်ဝဲဒၣ် India ပှၤကညီသၢကယၤ ဒီး မၢကုၢ်အီၤဝဲမ့ၢ်နီၤ အခီပညီန့ၣ် ပကစဲးကနၣ်ဒီးဆူညါတစဲးဒီး Times of India သတင်းက ဖော်ပြပါတယ်။ အဓမ္မအခိုင်းခံရသူတွေထဲက အိန္ဒိယနိုင်ငံ ကီရာလာပြည်နယ်သား IT နည်းပညာရှင် ကိုးဦး ပြန်ပြီးတော့ လွတ်မြောက်လာခဲ့ပြီး လွတ်မြောက်ဖို့အတွက် ငွေအမြောက်အများ ပေးရွေးခဲ့ရသလို မလွတ်မြောက်သေးသူတွေကလည်း အိန္ဒိယအစိုးရကို အကူအညီတောင်းတဲ့ ဗီဒီယိုတွေကို ပေးပို့ခဲ့ပါတယ်။ ဒီ တၢ်တခါအံၤန့ၣ် ပာ်ဒီး နည်းပညာရှင် မ့ၢ်နီၤ ခွံဂၤ အဝဲသ့ၣ်ဘၣ်ပၢၢ်ထီၣ်က့ၤသး ကျိၣ်ဖိစ့ဖိ အနီၢ်ကီၢ်န့ၣ် တၢ်ဂ့ၢ်ဝဲအံၤန့ၣ် ယအဲၣ်ဒိးတဲသုဒ် နီၢ်ကီၢ်န့ၣ် ပှၤမၤတၢ်ဝဲအံၤန့ၣ် ဒုၣ်ဒါမီၢ်စိရိၤ ဘၣ်ဆၣ်သနာ်က့န့ၣ် ဆီၣ်သနံးဝဲဒၣ်လၢ ပဝဲဒၣ် ပှၤဖီၣ်တၢ်စုကဝဲၤ ပ KNU မ့ၢ်နီၤ အနီၢ်ကီၢ်န့ၣ် သနာ်က့လၢကတဲလၢ KNU ဒုး တတဲဝဲချးကလးက့ၤဘၣ် သနာ်က့န့ၣ် ထုးတရံးဝဲ ဖဲဘၣ်န့ၣ် ရာဇဝတ်ဂိုဏ်းန့ၣ် ပှၤတူၢ်လိာ် ရာဇဝတ်ဂိုဏ်းလၢကရင်ပြည်နယ်ပူၤန့ၣ် မတၤတဂၤလဲၣ်န့ၣ် အဝဲန့ၣ် ပာ်လီၤမ့ၢ်နီၤ. ပြည့်စုံကို ဦးသိန်းထိုက်ဦး သတင်းပေးပို့ထားပါတယ်ရှင်။ ရွှေကုက္ကိုအိမ်ရာစီမံကိန်းနေရာဟာ မြဝတီမြို့မြောက်ဘက် 10 မိုင်အကွာလောက်မှာရှိပြီး ကရင်ပြည်နယ်ရဲ့ Chinatown လို့လူသိများတဲ့ နိုင်ငံတကာအဆင့်မီအိမ်ရာစီမံကိန်းနေရာဖြစ်တဲ့အကြောင်း နယ်စပ်သတင်းရပ်ကွက်တွေကပြောပါတယ်။ DKBA ကရင်အဖွဲ့ကခွဲထွက်ပြီး နယ်ခြားစောင့်တပ်ဖွဲ့အသွင်ပြောင်းလိုက်တဲ့အဖွဲ့တစ်ဖွဲ့နဲ့ တရုတ်ကုမ္ပဏီတစ်ခုဖြစ်တဲ့ ရထားနိုင်ငံတကာဦးပိုင်ကုမ္ပဏီတို့ပူးပေါင်းပြီး 2017 ခုနှစ်ကတည်းက အကောင်အထည်ဖော်ခဲ့တာပါ။ ခရီးသွားကဏ္ဍ၊ ဖျော်ဖြေရေးကဏ္ဍနဲ့ အိမ်ရာကဏ္ဍတွေအတွက် အမေရိကန်ဒေါ်လာ 15 ဘီလီယံဖိုး အသုံးပြုတည်ဆောက်ထားတဲ့ စီမံကိန်းလို့လူသိများပါတယ်။ ဒီစီမံကိန်းနေရာဟာ မြန်မာစစ်တပ်ထိန်းချုပ်ထားတဲ့နေရာမဟုတ်ဘူးဆိုတာကို အရင်အိန္ဒိယနိုင်ငံထုတ်သတင်းတွေမှာလည်းဖော်ပြပါတယ်။ Okay အဝဲန့ၣ် DKBA ခွဲထွက် အသွင်ကူးပြောင်း BGF မ့ၢ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် ရွှေကုက္ကို Chinatown အံၤန့ၣ် ပှၤသ့ၣ်တဖၣ်န့ၣ် KNU ခွဲထွက် KNU ခွဲထွက် DKBA အသွင်ကူးပြောင်း BGF မ့ၢ်နီၤ အဃိန့ၣ်တၢ်န့ၣ်ရှဲလံနီၤ အဝဲန့ၣ် မ့ၢ်မောင်ချစ်သူဒုးပာ်လံနီၤ ဖဲဘၣ်န့ၣ် သနာ်က့န့ၣ် မောင်ချစ်သူဒုးပာ်လံ အဃိန့ၣ်ကဲထီၣ်ဝဲ ရာဇဝတ်ဂိုဏ်းလံနီၤ ပှၤအံၤ အဃိန့ၣ် လၢတၢ်တချုးကဲထီၣ်သး လၢညါလၢညါဘၣ်န့ၣ် ပတဲမးမးလီၤ ဘီၣ်လိာ်ဂ့ၤသုခိၣ် မၤလိာ်ဂ့ၤသုခိၣ် တဂ့ၤဘၣ် တၢ်မၤရၢန့ၣ် အဃိန့ၣ် အခဲအံၤဒုး တၢ်ဂ့ၢ်ပိာ်ထွဲထီၣ်သးတစဲးတစဲးနီၤ ဒိၣ်ထီၣ်လီၤ. အဃိန့ၣ် အခဲအံၤ Chinatown အံၤ ရွှေကုက္ကိုန့ၣ် ကဲဝဲဒၣ် အဝဲဒၣ် ပှၤသ့ၣ်စးဖီၣ်ဒီး KNU ဒုးအိၣ်ထီၣ်ဝဲဒၣ် DKBA DKBA ဝဲဒၣ် BGF မ့ၢ်နီၤ. အဃိန့ၣ် အအံၤ မ့ၢ်အီၤလဲၤထုးတရံးလံ သုထံၣ်ဧါ, မ့ၢ်အီၤလဲၤတွံၢ်လီၤလံ, တွံၢ်လီၤဝဲတုၤလၢတွံၢ်လီၤဒီး တွံၢ်လီၤဝဲတုၤလၢအတုၤလၢလၢကလီၤပူၤလီၤ. အဃိန့ၣ် သုဘၣ်ကိၢ်တဂ့ၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ပကဆဲးကနၣ်ဒီးဆူညါတစဲးဒီး အခုအိန္ဒိယနိုင်ငံသား 300 လောက်ထဲက တချို့အခိုင်းခံရတဲ့နေရာဟာ တရုတ်စီးပွားရေးလုပ်ငန်းရှင် ရှီစင်ချန်းဦးဆောင်တဲ့ ရွှေကုက္ကိုအိမ်ရာခြံဝင်းထဲက KK Park ရာဇဝတ်ဂိုဏ်းကဖမ်းထားတာလို့ CC China ရာဇဝတ်ဂိုဏ်းနီၤ, တဲဝဲဒၣ်လၢ ပှၤဦးဆောင်ဒၣ် CC China န့ၣ်ဝံၤဒီး ပှၤ ရာဇဝတ်ဂိုဏ်းန့ၣ် ဖီၣ်တံၢ်ဃာ် ပှၤ India ပှၤကမျၢၢ်သၢဂၤန့ၣ် မၢအီၣ်ဝဲမ့ၢ်နီၤ. အဃိန့ၣ် ပကဆဲးကနၣ်ဒီးဆူညါတပတီၢ်ဒီး Times of India သတင်းစာကရေးပါတယ်။ အဃိန့ၣ် အဝဲန့ၣ် အဝဲန့ၣ်ဟးထီၣ်လၢ India တၢ်ကစီၣ်လီၤလဃီလီၤနီၤ. အဃိန့ၣ် ပကပျီသူၣ်ပျီပသးနီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤ သုးခိၣ်ဆ့ၣ်သူကၢ်လီၤ. သုးခိၣ်ဆ့ၣ်သူဧၢ, နတၢ်န့ၣ် လၢနတၢ်ထူးတၢ်တီၤလၢန လံၣ်အီၣ်ပှၤကျိၣ်ပှၤစ့အဃိန့ၣ်ဒုး နၤဒုးမုၢ်တနံၤဒုး ပဝဲပအုၣ်ခီၣ်နၤ အာမခံနၤတန့ၢ်ဘၣ်. နမ့ၢ်ဟဲက့ၤမၤသကိးတၢ်ဒီးပှၤနာ်က့ ပအာမခံနၤတဘူၣ်လၢၤဘၣ်. ခီပညီနကဲထီၣ်ဝဲဒၣ်ပှၤအၢပှၤသီလၢ ရာဇဝတ်ဂိုဏ်းလံဒီး ရာဇဝတ်ဂိုဏ်းအဃိန့ၣ် ပတဲသုမၤဃုာ်တဂ့ၤ. လၢမုၢ်ကီၢ်ခီၣ်ထံးန့ၣ် သုပှၤဘျၢလီၤကျိၣ်ဘျၢလီၤစ့, အနီၢ်ကီၢ်တၢ်လၢဒုၣ်ဒါန့ၣ် ဒ်သိးနကလီၤလၢကလီၤပူၤန့ၣ် အဝဲတိနၤလဲလဲလီၤနီၤ, ဆီၣ်ထီၣ်ဆီၣ်လီၤနၤ လၢနကလီၤလၢကလီၤပူၤအဂီၢ်နီၤ. အဃိန့ၣ် သုဘၣ်သ့ၣ်ညါလီၤသုသး, သုတသ့ၣ်ညါလီၤသုသးဘၣ်. အဃိန့ၣ် နဲန့ၣ် နတကးဒံးဘၣ်န့ၣ် နတွံၢ်လီၤဝဲဒၣ် နခိၣ်နနၢ် တရၢန့ၣ်ဒီးလၢကလီၤပူၤ ဒ်သိးကလီၤတဲာ်ဃုာ်ဒီးနၤန့ၣ်, အဃိန့ၣ် နတွံၢ်လီၤဒၣ်အံၤ, နာ်က့ပဝဲဒုးပတကိၢ်ဘၣ်မး, တကိၢ်ဘၣ် ကၢ်သိးပဝဲဒုး, အဝဲ တၢ်ကိၢ်တၢ်ဂီၤဒုးမ့ၢ်အိၣ်အိၣ်ဒၣ်ကၢ်သိးလၢသုလီၤ, ပဝဲဒုး ပထုးထူၣ်ဖျဲးပသး ဒီးသုန့ၢ်ဂ့ၤဂ့ၤဖိလီၤ. သုကဲပှၤကညီဘၣ်ဆၣ်သနာ်က့န့ၣ် တၢ်ပှၤကညီန့ၣ် တၢ်အိၣ်ဝဲကလုာ်ကလုာ်ဒီးပှၤသ့ၣ်ညါလီၤမးနီၤ. တၢ် ကီၢ်တဘ့ၣ်ပူၤန့ၣ် တၢ်အိၣ်ပှဲၤကလုာ်ပှဲၤကလုာ် တၢ်အိၣ်ပှဲၤမျိုးဝဲမျိုးဒုး ပှၤသ့ၣ်ညါလီၤ. တုၤလၢမ့ၢ်ပမ့ၢ်တဲထီၣ်ဘျီန့ၣ် ပှၤဒွးဘၣ်လီၤမးနီၤ. အဃိန့ၣ် ယသးအိၣ်တဲသုဒ်န့ၣ်လီၤ. အခဲအံၤန့ၣ် ပှၤလၢ တပံတကၠီၣ်ဘၣ်သ့ၣ်တဖၣ်အံၤ အိၣ်အါမး, သၢပူန့ၣ် ကအိၣ်လၢ တပူဃၣ်ဃၣ်, ပှၤကညီသၢပူန့ၣ် ကအိၣ်လၢတပူဃၣ်ဃၣ်ညါ, အဃိန့ၣ် တပံတကၠီၣ်ဘၣ်, နာ်တမှံ နာ်ကၠီၤကျီၤ နာ်အီၣ်ညီ, ပှၤတဲလၢန့ၣ်နာ် ပှၤမၤလၢန့ၣ်နာ်, အနီၢ်ကီၢ်န့ၣ် ထီဘိန့ၣ်ယတဲလီၤဒီး တၢ်ဆၢကတီၢ်ခဲအံၤန့ၣ် ပှၤဒိလၢကတံၤနဘၣ်ကနၣ်လၢမီလီၤ, ပှၤတဲလၢခွ့ၣ်နဘၣ်ကနၣ်လၢခိး, ပှၤတဲလၢလၢၢ်ပူၤနဘၣ်ကနၣ်လၢလၢၢ်ချၢ, အဃိန့ၣ်မ့ၢ်တၢ်လၢအလီၤဆိကမိၣ်ခဲလၢာ်လီၤ တၢ်ရၢန့ၣ်, အခဲအံၤတၢ်ဂ့ၢ်ဖျါထီၣ်လံ, တစဲးကဒီး, အအံၤန့ၣ် အိၣ်ဒၣ်လၢ ထံဂုၤကီၢ်ဂၤမ့ၢ်ဃ့နၤဒီး ပှၤကဘၣ်ဆှၢဝဲန့ၣ်, မ့ၢ်အီၤလဲၣ်ကဘၣ်ဖီၣ်ဆှၢဝဲန့ၣ်, မ့ၢ်အီၤလဲၣ် မ့ၢ်ဖီၣ်ဆှၢမ့ၢ်တန့ၢ်ဘၣ်န့ၣ် မ့ၢ်ထီဒါဒီး အိၣ်ပှၤကလူၤစၢၤတံၢ်လီၤဒီး ကဘီတၢၢ်ဒီးကဘီယူၤ ပှၤကလူၤမၤနၤ, ပှၤရဲၣ်အံၤန့ၣ် ရာဇဝတ်ဂိုဏ်းလီၤ. အဃိန့ၣ် ကပာ်ဝဲကရင်ပြည်နယ်ဒီတပြည်နယ်န့ၣ် အဝဲ ရာဇဝတ်ဂိုဏ်းလဲၤလဲၤဧါန့ၣ်, အဃိန့ၣ် ဖးကၠီနံၤ ဘီကၠီဟဲသ့ၣ်တဖၣ်နီၤ, ယအဲၣ်ဒိးတဲပျီသု, တဘျီညါအံၤဒုး ယကယၢၤထီၣ်သုမံၤရှဲရှဲလီၤ. ကွၢ်တၢ်မ့ၢ်ထံၣ် ဆိကမိၣ်တၢ်မ့ၢ်သ့, ဆိကမိၣ်တၢ်လၢသုပှၤကလုာ်အဂီၢ်, မၤတၢ်လၢသုပှၤကလုာ်အဂီၢ်, မၤတၢ်လၢသုဟံၣ်ဖိဃီဖိအဂီၢ်ဖဲအကြၢး, အခဲအံၤန့ၣ် ရာဇဝတ်ဂိုဏ်းဝဲန့ၣ် ပှၤမ့ၢ်လူၤတကျိၤလီၤပှၤဒီးကဘီတၢၢ်ဒီးကဘီယူၤ, ဒီးအမ့ၢ်အဝဲကၠီဒုန့ၣ် ပှၤဝဲဒၣ်န့ၣ် ပှၤတၢ်ခွဲးတၢ်ယာ်အိၣ်အဃိန့ၣ် ပကဘၣ်သ့ၣ်ညါ, ဒုၣ်ဒါတၢ်ကူၣ်တရံးန့ၣ် ပကဘၣ်သ့ၣ်ညါ, အအံၤသုတသ့ၣ်ညါဒုၣ်ဒါတၢ်ကူၣ်တရံး သုပိာ်ထွဲပှၤခံလၢန့ၣ် တစဲးစဲးလ့တစဲးစဲး, သုကိာ်ပူၤအီၤ သုတဲတၢ်ဆၢတလ့ၣ်ဒ့ၣ် သုမၤတၢ်ဃီဒီး လီၤဂာ်လၢပှၤပျုၢ်တမှံလဲၤလဲၤဒီး အဃိန့ၣ် သုမၤဒ်န့ၣ်တဂ့ၤက့သၢနၤ, ပတအဲၣ်ဒိးတဲလိာ်သးက့ဘၣ် တၢ်အံၤ တမ့ၢ်လၢပဘီၣ်ပှၢ်လိာ်သးဒိၣ်ဒိၣ်ထီထီက့ဘၣ်. ဒီးပုၢ်တဂၤဝဲၢ်တဂၤ ပုၢ်တဂၤဝဲၢ်တဂၤက့ကီးလီၤဒီး အဃိန့ၣ်ဒီး တကြၢးလၢပဘၣ်တဲလိာ်သးက့ဘၣ်. အဃိန့ၣ်ဒီး သုကဲလၢစ့ၣ်အူစံဆိၣ်ဒီး ပဒိၣ်ထီၣ်န့ၣ် မ့ၢ်မၤနါစိၤအီၣ်နါစိၤဆၣ်ဒီး သုသ့ဝဲအါနၤဒီးဝံၤက့လီၤဒီး အအံၤဒီးသုတသ့က့ဘၣ် သုမၤဘူးတဘၣ် သုပိာ်ဒီး သုပဒိၣ်ခံန့ၣ် ပကလဲၤပိာ်လၢ KNU ကရၢမိၢ်ပှၢ်ခံလီၤ. အခဲအံၤန့ၣ် ရာဇဝတ်ဂိုဏ်းန့ၣ် ပှၤယၢၤထီၣ်လံသုထံၣ်ဧါ. ရာဇဝတ်ဂိုဏ်းန့ၣ် ပှၤယၢၤထီၣ်လံ. အန့ၣ် ရာဇဝတ်ဂိုဏ်းန့ၣ် ပှၤယၢၤထီၣ်န့ၣ် ပှၤကွၢ်ကၠိဂီၤသုဖျါလီၤ. ရာဇဝတ်ဂိုဏ်းန့ၣ် အိၣ်ဖလီၢ် အိၣ်ဆွ့ၣ်ကိၣ်ကိၣ်, အိၣ်လၢမတၤဒုပြည်နယ်ပူၤလီၤ အိၣ်ကရင်ပြည်နယ်ပူၤ, မတၤတဂၤဟ့ၣ်တၢ်ပျဲလီၤလၢပှၤန့ၣ်, တၢ်အအိၣ်ခဲလၢာ်လီၤလၢပှၤတၢ်မၤနီၣ်မၤဃါပူၤန့ၣ်. အဃိန့ၣ် နပယီၤကဆီၣ်တံၢ်လီၤသုန့ၣ် ကမၤလံာ်မၤပျီသုပှၤကလုာ် တဘၣ်ထဲသုဘၣ်. သုဝဲဒၣ်န့ၣ် တုၤလၢတၢ်တပှၢ်တၢၢ်န့ၣ် သုကစံၣ်လီၤလၢယိၤကီၢ်ပူၤ ယကမၢပှၤလူၤခးသံသုခဲလၢာ်, မ့ၢ်သုကဃးဃ့ဧါ. သုမ့ၢ်တမၤသုပှၤကလုာ်တၢ်မၤဘၣ်, စးထီၣ်ခဲဂီၤကီၢ်ဆူညါမၤသုပှၤကလုာ်တၢ်မၤ, တကျိးတံၢ်ပြးပြး ဆွ့ၣ်ကိၣ်ကိၣ် ဆဲနါတီဒွဲၣ်ခဲလၢာ်, အဝဲန့ၣ်ဝံၤလီၤ, ပျးလီၤ. အဃိန့ၣ် တၢ်ဂ့ၢ်အိၣ်ဖျူ ယအဲၣ်ဒိးဝဲကၠီဒုလၢၤဘၣ် ထီတလၢ, အဃိန့ၣ် ယကက့ၤတီၣ်ထီၣ်က့ၤလၢယ Facebook ခံန့ၣ် သုက့ၤကနၣ်က့ၤဝံၤလီၤ. အဃိန့ၣ် တၢ်တရၢအံၤ တမ့ၢ်တၢ်လၢအဂ့ၤနီတခါဘၣ် ယအဲၣ်ဒိးတဲ. အဃိန့ၣ် ပကြိုတင်ထံၣ်ပာ်တၢ်တရၢ စၢၤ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 , ပမၤတၢ်ပၢၢ်ဆၢအံၤ ပထံရူၢ်ကီၢ်သဲး ရည်မှန်းချက် ရည်ရွယ်ချက် မ့ၢ်တအိၣ်တၢ်နီတမံၤဘၣ်န့ၣ် မ့ၢ်အိၣ်ဖဲ ပှၤမ့ၢ်ဟ့ၣ်ပှၤစ့ဒီးပအီၣ် လၢ်ပ့လၢ်ယူၤကန့ၣ်လီၤန့ၣ် အခီပညီတအိၣ်ဘၣ်. ယအဲၣ်ဒိးတဲသု ပကမၤန့ၢ်ထံမၤန့ၢ်ကီၢ်ဒီး ပကဒုးန့ၢ်ထံဒုးန့ၢ်ကီၢ်ဒီး ပတၢ်တီၤတၢ်မုၢ်လၢ်ကွၢ်စိအိၣ်က့ၤဒၣ်ဖဲ federal, federal အခီပညီအိၣ်ဧါနၤ. အဃိန့ၣ် အအံၤ ပှၤ federal ကစၢ်ရၢအံၤ အါမး ယကွၢ်ဟုၣ် သု federal မတၤဒု federal တကလုာ်လဲၣ်. ထီဘိန့ၣ် ယတဲမးမးလီၤ. နပယီၤမီၢ်စိရိၤအံၤ တဟ့ၣ်သု federal နီတဘျီဘၣ်. ကွဲးတံၢ်ဂၤဝဲလၢ တောင်ကြီး Empire စာချုပ်ပူၤန့ၣ် ခဲလၢာ်လံ. ယအဲၣ်ဒိးတဲသုဒ်န့ၣ်လီၤ. ကွဲးတံၢ်ဂၤဝဲ special လီၤ. ဘၣ်ဃးလၢပှၤကညီန့ၣ် လ့ၤတက့ၤ တဟ့ၣ်လီၤဝဲအထံကီၢ်ဘၣ်, တဟ့ၣ်လီၤ federal ဘၣ်. အဃိန့ၣ် ပှၤတရၢမူထွဲမၤထွဲဒၣ်ဝဲန့ၣ်လီၤ. တၢ်မၤမၤဝဲဒ်သိးဒီး မပျၢ်မသါ အဝဲ ပုံမှန် ယဲၢ်ဝဲအကလုာ်ကလုာ်နီၤ. အဃိန့ၣ် ပဘၣ်နၢ်ပၢၢ်ယသးနၤ ထံရူၢ်ကီၢ်သဲး, ပမၤထံရူၢ်ကီၢ်သဲး ပဖီၣ်ထီၣ်တၢ်စုကဝဲၤ ပမၤ ပဒုးဆၢပၢၢ်ဆၢတၢ်, ပကဲထီၣ်ပဒိၣ်, ပထံရူၢ်ကီၢ်သဲးတအိၣ်နီတစဲးဘၣ်, အိၣ်ဒၣ်တုၤဖဲပတီၢ်ဖဲနကလဲၤမၤ federal ဒီးပယီၤ, အဘျုးတအိၣ်ဘၣ်, သုတလိၣ်မၤဘၣ်, သုမၤနာ်က့ဘျုးတအိၣ်ဘၣ်, သုမၤတၢ်ပၢၢ်ဆၢနာ်က့ အဝဲန့ၣ် ရှဲရှဲဖိလီၤ. အဃိန့ၣ် ယဲယနီၢ်ဟးသုပၠးလီၤ. ခဲပဝဲဒုး KTLA ဒုး ပကလဲၤတၢ်လၢယံာ်ယဲၢ်ဆဲဆံးဆံးလီၤ. ယအဲၣ်ဒိးတဲသု, အဃိန့ၣ်ပှၤ အဝဲဒၣ်အိၣ်တဂၤဟဲကွဲးတဲလံာ်ကွဲးအဆါမး တဲဝဲသးသ့ၣ်နီၣ်ထီၣ်က့ၤလၢ သးထွံၣ်လၢညါအိၣ်တဒု, ယတဲလီၤတၢ်မဟါကီးတဘ့ၣ်န့ၣ်, အပယီၤမ့ၢ်ဟဲန့ၣ် အဝဲစံၣ် လၢဖးယံၤကံန့ၣ် အဝဲမီၤကၠိက့ၤတၢ်ယဲန့ၣ် လၢမုၢ်နၤခီ ပယီၤမ့ၢ်ဟဲလၢမုၢ်နၤခီ အဝဲစံၣ်လၢတၢ်ခံးကျါန့ၣ် အဝဲမီၤကၠိက့ၤတၢ်ယဲန့ၣ်, ထွံၣ်ဝဲအံၤကအံၣ် နကိးတန့ၢ်သးန့ၣ် ပျီနသး နသုဟးသီၣ်ထီၣ်လၢတဝၣ်ယနၢ်တဝၣ်ယနၢ်ဘၣ်န့ၣ် ယရဲၣ်ကိးဂၤသု Facebook ဃဲးဃဲးလီၤယၤဒုး, တနံၤယမ့ၢ်ချုးသုဒုး မ့ၢ်ယကဒဲသုမဲာ် သုကဒဲယမဲာ်ဒုး ယနၢ်တပၢၢ်ဘၣ် တဲလိၤလီၤ. ယဲယသးတဂ့ၤယၤသုးခိၣ်ကျၢၢ်နၢၤဒါဘၣ်နီၤ တဲသုလိၤလိၤလီၤ. တၢ်အံၤဖုကစၢၢ် အိၣ်တကုာ်ကျီတကုာ်ကျီလီၤ. ပိတဘၣ်ဘၣ်ဒုး ကၢၢ်ပှၤပျးလီၤ ကန့ၣ်ယၤနီၤ အဃိန့ၣ် အဲၣ်ဒိးတဲသု အဃိန့ၣ် ပကဘၣ်ဒုးနဲၣ်လီၤဖုဖု အမ့ၢ်ဝဲသ့ၣ် ပကဘၣ်ဒုးနဲၣ်လီၤဖုဒဲး, လ့ၤတက့ၤမတဂၤတဟ့ၣ်နၤဘၣ် အဝဲန့ၣ် ဖုဒဲး, ပယီၤတဟ့ၣ်ပထံပကီၢ်ဘၣ် မ့ၢ်ဟ့ၣ်ပထံပကီၢ်ဟ့ၣ်လါထးလံ, ပှၤနာ်သံလၢ KNU ကရၢခိၣ် စးကံဖိ စးဖိသ့ၣ်ခီ, စးဖိသ့ၣ်လၢညါန့ၣ် စးဖိသ့ၣ်ဘၣ်ကၠီပယီၤမုၢ်ခံဝံၤတဘျီ ဖီၣ်ပၠးဒီးအပှၤကလုာ်အဃိန့ၣ် တၢ်တပှဲၤထီၣ်တၢ်ပူၤဘၣ်. ဒီးယဲယဘၣ်သးဘၣ်ကၠီတဂၤယဲ ပယီၤမုၢ်ဃးဃ့ဧါ မ့ၢ်ယကဖီပၠးယၤ, ယဲတမ့ၢ်တဲတၢ်လီတဖီလဲၣ်ယၤအံၤ, အဃိန့ၣ် ယကတဲညီပှဲၤန့ၣ်လဲၣ်နၤ တၢ်ခါအံၤယမ့ၢ်တဲဝဲအါတလၢထီတလၢတကဲထီၣ်ဘၣ်. အနီၢ်ကီၢ်စွ့ၤကိၣ်ကိၣ် Chinatown န့ၣ် အပှၤဘျၢလီၤကျိၣ်စ့န့ၣ် လၢယတဲအဘျီတဖၣ်အဘျီလံနီၤ, KNU ကညီဒီကလုာ်စၢဖှိၣ်ကရၢန့ၣ် အဝဲအစ့ပာ်လီၤဖဲဘၣ်န့ၣ် 10% ဖဲဘၣ်န့ၣ် အဝဲသ့ၣ်န့ၣ် မၤသကိးအီၣ်သကိးဆၣ်ဖဲဘၣ်န့ၣ် ပှၤကီၢ်ပယီၤဒီဘ့ၣ်လီၤ. အနီၢ်ကီၢ်နၢ်ခွံထွ့မံၣ်မတၤပၣ် မီၤဆံၣ်သူး ဝဲကၠီဒုလၢန့ၣ် အကတၢၢ်ခဲအံၤန့ၣ် က့ၤကဲထီၣ် ရာဇဝတ်ဂိုဏ်းန့ၣ် ဟဲက့ၤကဲထီၣ်ဖဲကရင်ပြည်နယ်လီၤ သုထံၣ်ဧါ. ပှၤကကူၣ်တၢ် ပှၤကကူၣ်တၢ်ဝဲန့ၣ် ပထံၣ်လါထးလံ, ပှၤကူၣ်တၢ်ဝဲန့ၣ် ကူၣ်ဖျီဖျါလီၤ. ပဝဲပှၤကညီဖိဒီး ပတကျၢၤဘၣ်အဃိန့ၣ်, ခီဖျိလၢပတကျၢၤဘၣ်အဃိန့ၣ် ပလီၤတဲာ်လၢ ပှၤကလီၢ်ပူၤန့ၣ်, အဃိန့ၣ် အခဲအံၤန့ၣ် လီၤတဲာ်လၢပှၤကလီၢ်ပူၤဝဲအံၤ, ကရင်ပြည်နယ်န့ၣ် ကဲထီၣ် ရာဇဝတ်ဂိုဏ်းန့ၣ်, ရာဇဝတ်ဂိုဏ်းဖဲဘၣ်န့ၣ်န့ၣ် ပှၤမ့ၢ်လူၤတငီၢ် ပှၤမ့ၢ်ပာ်ဖျါထီၣ်လၢထံဂုၤကီၢ်ဂၤန့ၣ် ပှၤရဲၣ်မၤ ရာဇဝတ်ဂိုဏ်းလဲၤလဲၤလီၤ. အဃိန့ၣ် ထီဒါက့ၤပှၤဒုးပှၤ, အဃိန့ၣ် သုးက့တၢခံသၢလွံၢ်ယဲၢ်ဃုနွံ ဒုးပှၤလဲၤလဲၤလီၤအဃိန့ၣ် ပှၤရဲၣ်ပှၤ ရာဇဝတ်ဂိုဏ်းလီၤ. လၢတဝဲၢ်ဘျံးတဝဲၢ်နာ်က့ အိၣ်တရူး company မတၤဒွဲၣ်ကလၢာ် လီၤဆီဘၣ် ဖီမ့ၢ်ချုး ကၢတံၢ်ဂၤတဂၤတဂၤဒိဒါမ့ၢ်ဘၣ်န့ၣ် အကလီၢ်တကယၤခံကယၤလၢ dollar န့ၣ် ဘၣ်နီတမံၤဘၣ်. ဂ့ၤဖုကစၢၢ်တအိၣ်ဘၣ်ယဲ, ဖုကစၢၢ်မ့ၢ်အိၣ်ဒုး ဘျိတမှံဝၤတမှံတၢ်တဂၤ, ကးကီနၤ တၢ်တခါဖး ကၢ်ဖးဂ့ၤညါလၢပှၤရၢအဂီၢ်န့ၣ် ခွံတလၢ်ဧၢ, မ့ၢ်ဖုကစၢၢ်မ့ၢ်အိၣ်ဘူးဖဲန့ၣ်ဒုး နကွၢ်ဂ့ၤဝဲ, အဝဲန့ၣ်ဒုး န China ထူဧါ န China ထီဧါ, မ့ၢ်တလီၤဘှံးယၤသးဖးဆါဘၣ်ဒုးတဲဒီး, အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ပှၤမၤတၢ်ဝဲ တမ့ၢ်ပှၤမၤဂ့ၤတၢ်ဘၣ်. အအံၤလၢသုးက့ယဲၢ်နာ်က့ ကခူၣ်လၢ် ကခူၣ်လ့ဧါ ကခူၣ်မတၤလဲၣ်, တၢ်လီၢ်ခံတီၤသၢတီၤညါ, အဝဲ ပှၤတဲကျၢၤယၤ, ဘၣ်ဆၣ်ယတယၢၤမံၤဒံးဘၣ်. မ့ၢ်မၤခဲကီးမးယကတဲ, ယခိးတၢ်ဆဲးရၢအံၤ ခိးရူၤရူၤလီၤ. ပ ပတကြၢးပိာ်ပယီၤခံဘၣ်မး, ပတကြၢးပိာ်ပယီၤခံဘၣ်န့ၣ် ပှၤပိာ်လံမး, တံၤတဲနီၤ အဃိန့ၣ် တၢ်ဂ့ၢ်ကီတၢ်တခါန့ၣ်, ယကတဲဒီး ယကဒုးကနၣ်ဒီးသုလၢမုၢ်ကပှၤဆှၢညါ, အဃိန့ၣ် ပသုးခိၣ် ဘၣ်ဝါဆှၢဒုးကနၣ်ယၤလၢပှၤ BBC အတဲလီၤတၢ်တခါ, အဝဲဘၣ်ဃးလၢ ဖါစတံ ဖါစတံ, ပယီၤကျီၢ်ဖါဃဲၤဖါစတံ အဂ့ၢ်တကဲး ပကနၣ်ဝဲ DKBA ကျိုက်ထူပေါ် ဗိုလ်စတီးနဲ့ BGF ဒီနေ့ 12 နာရီပတ်ဝန်းကျင် ရွှေကုက္ကိုမှာ အစည်းအဝေးတစ်ခု ကျင်းပသည် တနံၤညါအံၤလီၤနီၤ တဲဝဲ DKBA ကျိုက်ထူပေါ် စစ်ခေါင်းဆောင်တချို့ အကြောင်းအရာမသိရဘဲ ဗိုလ်စတီးသဘောနဲ့ BGF ကို တွေ့ဆုံခဲ့တာဖြစ်သည် ထိုကျန်ခဲ့သည့် DK အဝဲဒၣ် ဘိၣ်စတံနီၤ ဘိၣ်စတံ ကိးတၢ်အိၣ်ဖှိၣ်ဒီးအဝဲဒၣ် BGF နီၤ ကိးတၢ်အိၣ်ဖှိၣ်ဒီး BGF လၢသုးက့နွံနီၤ လၢရွှေကုက္ကိုဘၣ် ဖဲလဲၣ်ခီလဲၣ်သ့ၣ်ညါဘၣ်နီၤ မုၢ်ကတဲဝဲဒၣ်နီၤ အဝဲဒၣ် ပကတဲဒ်လဲၣ် အဝဲသ့ၣ်ကစၢ်သဘီဒီး အဝဲသ့ၣ်မၤဝဲမၤဝဲလီၤ. အဃိန့ၣ် ဖဲဘၣ်န့ၣ်န့ၣ် တွံၢ်လဲၤသးဘျးသးတဘျုးဂၤနီၤ အဝဲဒၣ်ပမ့ၢ်ကနၣ်လၢ KBTV တၢ်ကစီၣ်ဃီဒီး အဝဲ ဘျးသး လၢဖုကၠီနံၤဒီးဖုဖီဒိၣ်မတၤခဲလၢာ်ခဲပျ့ၤလီၤ. ဒီးအီၣ်မီအ့မတၤ ပကဆဲးကနၣ်ဒီးဆူညါတပတီၢ်ဒီးနီၤ KBA ကျိုက်ထူပေါ် ခေါင်းဆောင်တချို့တွင် ဒီတွေ့ဆုံမှုနှင့်ပတ်သက်ပြီး မကျေမနပ်ဖြစ်ခဲ့သလို ဒီအစည်းအဝေးပြီးတဲ့နောက် မကြာခင် အကြမ်းဖက်စစ်ကောင်စီကား 10 စီး မီးလက်ပံရွာသို့ ရောက်ရှိလာသည် အကြားထဲမှာ ခွန်ဆန်းအောင်က အကြမ်းဖက်စစ်ကောင်စီတွေကို သွားလာပို့ဆောင်နေတယ်လို့ သိရသည် ခွန်ဆန်းအောင် ခွန်ဆန်းအောင်န့ၣ် ဆှၢထီၣ်ဆှၢလီၤဝဲဒၣ် စစ်ကောင်စီကားမ့ၢ်နီၤ အဝဲ ကါခိၣ်တဆံ ဟဲပၢၢ်ထီၣ်ဝဲတနံၤညါအံၤနီၤ အဝဲသ့ၣ်အိၣ်ဖှိၣ်ဝံၤန့ၣ် ကါပၢၢ်ထီၣ်ခိၣ်တဆံ မ့ၢ်ကမၤနာ်က့ခီဒုး ကမၤတၢ်ဒုးအိၣ်လီၤမ့ၢ်နီၤ အကျဲအိၣ်လီၤအဝဲ ပဆဲးကနၣ်ဒီးဆူညါတပတီၢ်ဒီး နောက်ထပ်သတင်းတစ်ခုသိရတာက အကြမ်းဖက်စစ်ကောင်စီတွေ လေးကေ့ကော်တစ်ဝိုက် အပြတ်အသတ်ဆင်းထုတ်ဖို့ BGF နဲ့ DKBA ကျိုက်ထူပေါ်တွေကို တာဝန်ပေးလိုက်သည် အကြမ်းဖက်စစ်ကောင်စီတိုက်ခိုက်မှာက နံပါတ်တစ် သောင်ခူဒါဘော နံပါတ်နှစ် ဗိုလ်စလုံး နံပါတ်သုံး ဗိုလ်ဆွေဝ နံပါတ်လေး KNDO နံပါတ်ငါး ဗိုလ်ကျော်သက် နံပါတ်ခြောက် ဗိုလ်ဘာဝ အခုဖော်ပြတဲ့နာမည်တွေအားလုံးကို အပေါ်ကစစ်ကောင်စီအကြီးအကဲတွေကို BGF နဲ့ DKBA ကတဆင့် တာဝန်အပြည့်အဝပေးလိုက်သည် ဒီလောက်တောင် ရက်ရက်စက်စက် အကြမ်းဖက်စစ်ကောင်စီတွေ လုပ်နေတာ ထူးခြားတာတစ်ခုပြောလိုက်မယ် ဖော်ထုတ် ကျော်နီ ဒိကွယ် စသည့် KNU ခေါင်းဆောင်တချို့သည် ပြောရင်တော့ အမျိုးသားရေးအတွက် ဒီလောက်တောင် စစ်ကောင်စီတွေ ကားလာတာ မတိုက်ထုတ်တဲ့အပြင် ဘီယာတောင် စစ်ကောင်စီနဲ့ အတူတူသောက်လိုက်သေးတယ် အောင်မောင်အေးကတော့ စီးပွားရေးနဲ့ ငြိမ်နေတယ် ဖော်ထုတ်ကတော့ နံပြားရိုက်တယ် နံပြားရိုက်ပါစေ ဖော်ထုတ်ကတော့နီၤ အခဲန့ၣ် ပနၢ်ဟူဘၣ်လံနီၤ တၢ်ဂ့ၢ်ခံခါပိာ်ထွဲလိာ်သး အဃိန့ၣ် ယအဲၣ်ဒိးတဲက့ၤ လၢအဂ့ၢ်လီၤ ယတ ထီမး ယတဒုးကနၣ်သုလၢၤဘၣ် ယကတဲက့ၤခီ ကနၣ်က့ၤလၢ ဖုကစၢၢ်ကတဲက့ၤခီနီၤ အဝဲဒၣ် အခဲအံၤန့ၣ် စတံန့ၣ် အိၣ်ဒီးတၢ်တိာ်ရဲၣ်ကျဲၤတခါ အဝဲန့ၣ် ရှဲရှဲဖိလၢ အိၣ်ဖှိၣ်ဝဲဒီး BGF အိၣ်ဖှိၣ်ဒီး BGF န့ၣ် အဝဲဂၤမ့ၢ်ပှၤလၢအထံၣ်လိာ်သးဒီးပယီၤ မီၣ်စိရိၤတဘိယူၢ်ဃီလီၤမ့ၢ်နီၤ တၢ်လၢ ဖါစတံန့ၣ် အဝဲဒၣ် ဒီး ဒ်လဲၣ်ဒ်လဲၣ်ဂ့ၤန့ၣ် အဝဲဒၣ် က ရှဲထိးဝဲဒၣ် လ့က့ၢ်ကီးမတၤ အဝဲကၠီဒုမတၤ မ့ၢ်ဝါခံမတၤရၢန့ၣ်ဒုး အတၢ်ကတဲာ်ကတီၤသးအိၣ်မး နာ်က့န့ၣ် အပျဲၢ်အိၣ်ပာ်ဒီဒူၣ်လံနီၤ အဝဲဒၣ်စဲကၠီၤလှမတၤရၢန့ၣ် အိၣ်ဖဲဘၣ်န့ၣ်လီၤ အဝဲ ဒ်သိးယသ့ၣ်ညါန့ၣ် စဲကၠီၤလှဒီးအပှၤန့ၣ် ပှၤကညီဘိကထီၣ်ဘးလၢသၢကယၤညါ ဖးအါဖိညါ အဃိန့ၣ် ဖဲဘၣ်န့ၣ်န့ၣ် ကရှဲထိးဝဲဒၣ် ပ သုးခိၣ်ဒးဘီ အဆိန့ၣ် ကရှဲထိးဝဲသုးခိၣ်ဒးဘီဝံၤမး ကလဲၤထီၣ်ဝဲလၢ အဝဲဒၣ်ဘိးစၢ်လိအိၣ်မတၤလၢ ဘိးအဲၣ်စ့ဝါအိၣ်မတၤ တၢ်တပၣ်န့ၣ် ဒီးအဝဲဒၣ် လၢ သုးခိၣ်ဘးဝါ အိၣ်တၢ်လီၢ်မတၤ တၢ်တပၣ်န့ၣ် အဝဲသ့ၣ်န့ၣ် ကစ့ထိးဝဲဒ်န့ၣ် နီတနာ်က့န့ၣ် တၢ်ဂ့ၢ်ကီတအိၣ်ဘၣ် သုမ့ၢ်ပှၤကညီ သုတဲတၢ်လၢပှၤကညီ သုသးမ့ၢ်တဆးဝဲဒီး မၤဘူၣ်လီၤ မၤဘူၣ်ထီၣ်ပာ်ဝဲသုသး ပှ့ၤပာ်လၢတလါန့ၣ်ဝံၤလီၤ. နာ်က့မ့ၢ် သုတလါကအိၣ်လၢ အပိၢ်စၢ်ဒ်လဲၣ်ဒီး ပဒွးတဘၣ်ဘၣ်နီၤ ယအဲၣ်ဒိးတဲဒ် သုဂဲၤဒီးသုလၢာ်လီၤ. တဲပျံၤသုဘၣ် သုဂဲၤဒီးသုလၢာ်လီၤ. အဃိန့ၣ် ပယီၤမီၢ်စိရိၤရၢနာ်က့ဂဲၤဝဲ ဂဲၤဝဲဒီးလၢာ်လီၤ. တဘၣ်နီတမံၤ ဖိသ့ၣ်လံၤသ့ၣ်နီၤ အခဲအံၤဒုးပနၢ်ဟူလံ ကဲဒီးပှၤကရှဲဝဲဒၣ်တၢ်တပျိၤပျိၤန့ၣ် ရှဲဂီၤ သုးက့ဃုဒီဘ့ၣ်န့ၣ် တၢ်ဒုးကဲထီၣ် ဝးဝးလီၤခဲအံၤန့ၣ် အဃိန့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. လၢကးအ့စ့ယံနာ်က့ PDF ဒီး သုးရ့ၣ် 17 တၢ်ဒုးကဲထီၣ်ဖဲ အဝဲဒၣ် တခးခံဒီးတကုၢ်ခံဘၢၣ်စၢၤ ဝဲကဒုန့ၣ် ဖးရၤညါနီၤ အဃိန့ၣ် တၢ်ဒုးကဲထီၣ်ဝးဝးလီၤ တဘၣ်နီတမံၤဘၣ်နီၤ အဃိန့ၣ် ဖါစတံအိၣ်မ့ၢ်တသ့ဘၣ်ဃီဒီး ကၠီၣ်ကဒဲဒီး ဖဲဘၣ်န့ၣ် ဖါစတံအလီၢ်ခံ လၢ ယသဝီမတၤဒုးအိၣ်ဒံး ပှၤယိၤကဒါဘီရၢအံၤ တိာ်ပာ်ယၤလၢယမ့ၢ်က့ၤန့ၣ် ကမၤသံယၤအိၣ်တနီၤဒံး တဘၣ်နီတမံၤနီၤ ပှၤယိၤကဒါဘီ DKBA ကျိၣ်ထူဘီအပှၤရၢန့ၣ်မ့ၢ်နီၤ သနာ်က့တဘၣ်နီတမံၤဘၣ် အဝဲဒၣ် ယမ့ၢ်နၢ်ဟူဘၣ်ယၤန့ၣ် အဝဲန့ၣ်ကဲတၢ်သူၣ်မံသးမုာ် တၢ်သူၣ်ခုသးခုလၢယဂီၢ်ဖးဒိၣ်တခါညါ မ့တမ့ၢ်ဘၣ်ယၤန့ၣ် ယမ့ၢ်တနၢ်ဟူဆိတၢ်ဘၣ်န့ၣ် ယမၤဝဲယသးတတုၤလီၤ. အဃိန့ၣ်ဒ်သိးယသးကတုၤလီၤန့ၣ် ယဘၣ်နၢ်ဟူဆိတၢ်လၢညါ တၢ်ဂ့ၢ်ကီတအိၣ်ဘၣ်. ဖဲဘၣ်န့ၣ် ကသိးသုးခိၣ်တၢ်ခုန့ၣ် ကဲဝဲဒၣ် ဖါစတံအဖီလာ်တဂၤလီၤ. သုးခိၣ်တၢ်ခုန့ၣ်လၢညါ မ့ၢ်ဒၣ်ပှၤ ဖိသၣ်နူၤလိၤနၢ်ဘှါဒီး ပှၤလၢအပိာ်ခံစ့ၢ်ကီး မၤသကိးတၢ်ဒီးယၤ ဒီးမ့ၢ်ပှၤလၢအနူၤလိၤနၢ်ဘှါလီၤ. ခဲမးမ့ၢ်ဖီၣ်ပၠးဒီး ဖုကယဲၢ်ဒီးကဖီၣ်ပၠးဒၣ်ဝဲတထံၣ်နီၤ ဒ့ၣ်ဖီၣ်ပၠးဒ့ၣ်ဂ့ၤဃီ ကန့ၣ် ပှၤထံဂုၤသီကဒဲကဒဲလီၤ ကျံလီၤသးမုာ်တကဲး ဝဲပတဲလိၤလီၤ ဖုကယဲၢ်ဒုး လဲၣ်ညိမကီလဲၣ်ညိလီၤနီၤ ပျဲဝဲကျဲဝဲ နသးမ့ၢ်ဆးဒုးနဂ့ၤ နသးမ့ၢ်တဆးဘၣ်ဒုး အဝဲန့ၣ်နဘူၣ်လၢနဃီလီၤ. ယအဲၣ်ဒိးတဲယၤန့ၣ် အဃိန့ၣ် အခဲအံၤန့ၣ် တၢ်တခါလၢပကဘၣ်ပာ်ဖှိၣ်ထီၣ်က့ၤပသးန့ၣ် အရ့ဒိၣ်မးခဲအံၤန့ၣ် ပမ့ၢ်တသ့ပာ်ဖှိၣ်ပသးဘၣ်ဒီး ပလီၤတဲာ်လီၤ. နာ်က့ပဝဲဒုးပတဲလိၤလိၤလီၤ. ပယီၤမ့ၢ်ယါပှၤဒီးကဘီတၢၢ်ဒီးကဘီယူၤနာ်က့ ပတခဲဘၣ်. အခဲအံၤန့ၣ် ပယီၤန့ၣ် ကၢ်သိးယတဲမုၢ်ကၢၤန့ၣ်လီၤ. ဘၣ်ဃးလၢမၤသံယါ အဂဲဝဲအံၤန့ၣ် အဝဲသ့ၣ်န့ၣ် ဆီၣ်နုာ်ဝဲလၢ ရာဇဝတ်ဂိုဏ်း လံနီၤ. ရာဇဝတ်ဂိုဏ်း, မူးယစ်ဆေးဝါးဂိုဏ်း, ရာဇဝတ်ဂိုဏ်း လံ. ဖဲဘၣ်န့ၣ်န့ၣ် ပသ့ၣ်ညါဘၣ်လံနီၤ, ပှၤပာ်ဖဲဘၣ်န့ၣ် ယတဒုးကနၣ်သုလၢအကတၢၢ်ဘၣ်. ယမ့ၢ်ဒုးကနၣ်သုလၢအကတၢၢ်န့ၣ် တၢ်ဆၢကတီၢ်ယံာ်ထီၣ်မးနီၤ, ဖဲဘၣ်န့ၣ် ယတဲတၢ်န့ၣ် ပာ်ဃုာ်လီၤ. ဖဲဘၣ်န့ၣ် မတၤတဂၤဟ့ၣ်လီၤတၢ်ပျဲလီၤ, အိၣ်ဖဲသုးက့နွံပူၤလီၤဒီး နသုးခိၣ်ဖီဒိၣ် နသုးခိၣ်ကၠီနံၤ နပဒိၣ်ပပှၢ်ဖဲန့ၣ်တရၢ မ့ၢ်တဟ့ၣ်လီၤတၢ်ပျဲဘၣ် နပှၤမၤဘူၣ်ဝဲလဲၣ်နၤ, နကဲသုးခိၣ်ကျၢၢ်ဒီတဂၤညါ ဟ့ၣ်ဖိသ့ၣ်လံၤသ့ၣ်, တၢ်ဝဲပတူၢ်လိာ်တသ့ဘၣ်, သုးက့တၢဆှၢန့ၢ်ယၤသုသုးရ့ၣ်တရ့ၣ်, သုးက့ဃုဆှၢသုးရ့ၣ်တရ့ၣ်, သုးက့ယဲၢ်ဆှၢသုးရ့ၣ်တရ့ၣ်, ပှၤဒၣ်ပကဘၣ်ဆီၣ်ဖျိးဝဲလီၤ. နခါလီၤနကလုၢ်ယါန့ၣ် ဖျိးပထါနကွၢ်ချုးဂၤနၤ, အအံၤတမ့ၢ်ဒီး မ့ၢ်တဲဒီးကဖီတလၢကဒီးအဃိန့ၣ် မုၢ်က KBTV တၢ်ကစီၣ်သန့သရၣ်မုၣ်တဂၤတဲဝဲဒ်လဲၣ်, ဖီဒိၣ်န့ၣ် နးယါယဲၢ်ဒဲး, မ့ၢ်နးယါမတၤဒုတကလုာ်လဲၣ်, နးယါလၢအတိၤတဲာ်ဖးယါန့ၣ် အဒွးတဘၣ်ယံၤဘၣ်မ့ၢ်နီၤ, ဒ်ဒိၣ်ဖိဒိၣ်ဝၤယါန့ၣ် ကယဲၢ်ဒၣ်ဝဲတံၤတံၤတဘၣ်နီတမံၤဘၣ်. အဃိန့ၣ် ပကဲထီၣ်ပှၤကညီ ပကဲထီၣ်ပှၤဟးဂီၤခီပညီတအိၣ်ဘၣ်. ယအဲၣ်ဒိးတဲ သုပတကဲပှၤဟးဂီၤတဂ့ၤ ပတဲလီၤပသး, ကနၣ်လီၤကွၢ်ပသးနီၤ, ပမ့ၢ်ဒၣ်ပှၤကညီတကလုာ်ဃီလီၤ. သု ပတမၤထီၣ်ဆှံထီၣ်ဒ့ပသး, ဒီးမၤအၢမၤသီက့ၤပပှၤကလုာ်ကန့ၣ် အခီပညီတအိၣ်ဘၣ်. အမၤ ပာ်ကဲ မီၤဆ့ၣ်သူးလၢတြၢ်ဘျီအဃိန့ၣ် ဘၣ်မၤအၢဝဲပှၤကလုာ်န့ၣ်, မီၤဆ့ၣ်သူးဝဲဒၣ် ပှၤအၢပှၤသီဒီတဒီၣ်ဆှီလီၤဒီး မၤအၢပှၤကလုာ်, တမ့ၢ်မၤအၢဒုၣ်ဒါ, မၤအၢလၢပှၤကလုာ်လဲၤလဲၤဒီး မီၤဆ့ၣ်သူးအစုခးပယီၤကသံတဂၤဂၤယၤ, ယဆိကမိၣ်န့ၣ်နီတဂၤဘၣ်. အဃိန့ၣ် ဖဲအဝဲက့ၤခိၣ်ဖၢၣ်ဘီအံၤလီၤ, ကဲထီၣ်ဝဲဒၣ်သုးခိၣ် ကဲထီၣ်သုးခိၣ်ဒီးလူၤမၤနၢၤဝဲလၢ အပှၤကလုာ်န့ၣ်, အပှၤကလုာ်ဃီဒီး အဃိန့ၣ် ပကဲထီၣ်ပှၤကညီဖိန့ၣ် ယိတလၢန့ၣ် ကၠီၤဝၣ်အီၣ်လၢာ်မး ပှၤသးပှၢ်တဲဝဲ, အဃိန့ၣ် တလိၣ်ပယိလၢကဲၣ်ဆိးဘၣ်. ပှၤကညီတဂၤန့ၣ် ပနာ်အီၤနာ်က့ ပတဘၣ်နာ်အီၤခဲလၢာ်ဘၣ်. ယအဲၣ်ဒိးတဲသု, ပမ့ၢ်နာ်အီၤခဲလၢာ်န့ၣ် အဝဲန့ၣ်ကမၣ်လၢပှၤလီၤ. အဃိန့ၣ် ပနာ်အီၤသၢပူန့ၣ် ပကဘၣ်ပာ်တီၢ်က့ၤဒၣ်ဃီတပူန့ၣ်, ယအဲၣ်ဒိးတဲဒ်န့ၣ်လီၤ. အခဲအံၤန့ၣ် ပတၢ်အံၤန့ၣ် ကဲထီၣ်သးလၢ တၢ်လီၤဘၣ်ယိၣ်ဖးဒိၣ်တခါ, တုၤလၢပယီၤအံၤမၤသီၣ်ထီၣ်သးလၢ ရာဇဝတ်ဂိုဏ်း လံန့ၣ်, အဝဲကမၤ, အဝဲဟံးဝဲဒၣ်ခီၣ်တဃာ်အမိၣ်တခါလီၤ. ယအဲၣ်ဒိးတဲသုနီၤ, လၢကမၤလ့ၤမၤပျီတၢ်ဒီးကဘီတၢၢ်ဒီးကဘီယူၤဒီးကျိဖးတၢၢ်ကျိဖးဒိၣ်န့ၣ်, အိၣ်ဒီးအစံးစ့ စီမံကိန်း ကနးလီၤ သုသ့ၣ်ညါ သုမ့ၢ်တသ့ၣ်ညါ ဟဲသံကွၢ်လၢဖုကစၢၢ်အံၤ, ပယီၤအိၣ်ဒီးတၢ်တီၤရဲၣ်ကျဲၤခဲအံၤန့ၣ် အဝဲသ့ၣ်န့ၣ် ကဒုးလ့ၤဒုးပျီဝဲဒၣ် ပှၤကမျၢၢ်, အဒုၣ်ဒါန့ၣ်မၤဝဲတနၢၤလၢၤဘၣ်. ကမၤလ့ၤမၤပျီပှၤကမျၢၢ်န့ၣ် အဃိန့ၣ် ဃုထီၣ်ဝဲဒၣ်တၢ်ကမဲာ်, အဃိန့ၣ် ခဲအံၤန့ၣ် က့ၤကဲထီၣ်သးလၢ ရာဇဝတ်ဂိုဏ်း, ပှၤဖီၣ် India ဝဲကၠီဒုန့ၣ် မ့ၢ်ဒၣ်အဝဲသ့ၣ်လီၤ. မ့ၢ်ဒၣ်အဝဲသ့ၣ်တၢ်ရဲၣ်တၢ်ကျဲၤလီၤ. အဝဲန့ၣ်တၢ်အပျဲၢ်လီၤဒီး မီၤဆ့ၣ်သူးန့ၣ်, အဃိန့ၣ် အခဲအံၤန့ၣ် က့ၤထိလီၤဝဲဒၣ်လၢ ကရင်ပြည်နယ်, ကရင်ပြည်နယ် အဝဲသ့ၣ်တဘၣ်ဃးဒီးအဝဲသ့ၣ်ဝဲဘၣ်, ဘၣ်ဃးလၢကရင်ပြည်နယ်, ဘၣ်ဃးလၢကရင်ရၢန့ၣ်, ကန့ၣ်နီၤ, အဃိန့ၣ် တၢ်ဝဲန့ၣ် တၢ်ဃုခီၣ်တဃာ် လၢကမၤဟးဂီၤနၤ, ကမၤသံမၤပှၢ်နၤ, ကမၤလီၤတိၤလီၤဖျ့နၤန့ၣ်, အဃိန့ၣ် ကဖးတၢ် comment အိၣ်လၢနၤ တိုက်ပွဲထဲမှာ အမျိုးစုံတော့ မရှိဘူးတဲ့ ဖိုးတဲ့ဝဲဒၣ်, အချိန်မဆွဲရှင်ရမယ့် အချိန်ရောက်ပြီတဲ့, ဟုတ်တယ် အဲ့ဒါတော့ အဖိုးလက်ခံတယ်နော်, အချိန်ရောက်ပြီ, အချိန်ရောက်လဲ ဘယ်တတ်နိုင်မလဲ, ဘောမတွေက မင်းကလည်း ဘောမတွေ အများကြီး အများကြီး ပါသွားတာနော်, ကရင်နော်, ကရင်ပုတ်ကရင်စုတ်တဲ့ကောင်တွေက, ကရင်ပုတ်ကရင်စုတ်တွေက မင်းအောင်လှိုင်ထဲမှာ အများကြီးပါတယ်, မကြားဘူးလား, ခုန KBDB ပြောတာ ပြောတာကတော့ အမျိုးသားရေး အမျိုးသားရေး အမျိုးသားရေးအတွက် အမျိုးသားရေးအတွက် လုပ်ဆောင်တာ, အခုက ပူပူနွေးနွေးနဲ့ ဘီယာထည့်သောက်နေတာ, စစ်အုပ်စုချင်းချင်းကနော်, မာဖီးယားချင်းချင်းက ဘီယာထည့်သောက်နေတာ, အရက်ထည့်သောက်နေတာ, အဃိန့ၣ် ပဘၣ်ဆိကမိၣ်အံၤ, တၢ်တခါန့ၣ် အဃိန့ၣ် ပှၤဟဲဆိၣ်ယၤအိၣ်တဂၤခံဂၤ, ဟဲဆိၣ်ယၤအိၣ်တဂၤခံဂၤ အဝဲတဂၤအိၣ်ဖဲ မ့ၢ်နံၤစိတၢ်အံၤလီၤ, ထီထီၣ် ယခိၣ်သၣ်ဃံဂီၤဒီး ယနၢၤယဖီမး ကဘျၢၣ်သံနၤ, နအိၣ်ဒ်အံၤဘၣ်, သုတဘၣ်ဟးလူၤထီဒါတၢ်ယၤန့ၣ်ဘၣ်နီၤ, အဃိန့ၣ် ပှၤတဒူၣ်န့ၣ်တကျိးလၢၤဘၣ်ဖုဖု ပယီၤအတၢ်မၤ တမ့ၢ်ပှၤကညီအတၢ်မၤဘၣ်လီၤ. နမ့ၢ်မၤပူၤဒဲး, အဃိန့ၣ် သးအိၣ်တဲ သကိးတၢ်ဒီးသုတဖးအါညါ, နာ်က့န့ၣ် တၢ်ဆၢကတီၢ်ဒီးကလဲၤယံာ်တလၢလံနီၤ, အဃိန့ၣ် ယကပာ်ပတုာ်က့ၤထဲလီၤ. အဃိန့ၣ် တဲဒုးနၢ်ဟူသုကဲးတမှဲးလီၤ, တအါဘၣ်, ဒ်သိးဒီး သုခိၣ်နူာ်ကဖျိထီၣ် သုသးကပၢၢ်ထူထီၣ်န့ၣ်, အနီၢ်ကီၢ်န့ၣ် တၢ်တဲန့ၣ် ကြ ကြၢး ယဘၣ်တဲလၢာ်န့ၢ်တၢ်န့ၣ်န့ၣ် အခဲအံၤန့ၣ် ပယီၤန့ၣ် ဂုာ်ကျဲးစၢးဝဲဒ်သိးကမၤဟးဂီၤပှၤ ကမၤသံမၤလီၤမၢ်ပှၤအံၤန့ၣ် ဃုဝဲကျဲ ကမၤလီၤမၢ်ပှၤဒီတကလုာ်ညါ တမ့ၢ်ထဲကမၤလီၤမၢ်ထဲ NCA တဒူၣ်န့ၣ်ဘၣ်. အဃိန့ၣ် NCA တဒူၣ်န့ၣ် ဒီးကမူမး တၢ်ပှၤမၤသကိးတၢ်ဒီး ပှၤလၢအတမၤ NCA ဘၣ် စီၤမ့လိတဲဝဲဒီး ပတူၢ်လိာ်တသ့ဘၣ်န့ၣ် အဃိန့ၣ် အကသ့ၣ်ဝဲဃုကျဲ လၢကမၤဘၣ်န့ၣ် အဃိန့ၣ် အခဲအံၤန့ၣ် နဝဲကၠီဒုန့ၣ် အဃိန့ၣ် အနီၢ်ကီၢ်န့ၣ် India န့ၣ် ဘၣ်ဟဲခီကီၢ်ပယီၤဒီတဘ့ၣ်နီၤ ကဟဲထီၣ်လၢယိၤကီၢ်အံၤ ဘၣ်ဟဲခီကီၢ်ပယီၤဒီတဘ့ၣ် အဝဲသ့ၣ်န့ၣ် ပှၤသ့ၣ်ညါဆိတၢ်န့ၣ် အဝဲသ့ၣ်လီၤ. ပှၤဟဲနုာ်လီၤလၢအကီၢ်ပူၤနီၤ ကီၢ်လၢ India န့ၣ် ဟဲနုာ်လီၤလၢအကီၢ်ပူၤန့ၣ် ပှၤရဲၣ်ဘၣ်ဟဲဒီးအ visa passport နီၤ. အဃိန့ၣ် သုဘၣ်သ့ၣ်ညါ ဖဲဘၣ်န့ၣ်န့ၣ် ပာ်ဒီးပှၤကူၣ်ဘၣ်ကူၣ်သ့ ဒီဒူၣ်နီၤ ခွံဂၤညါ လၢအဝဲသ့ၣ်ကဟဲထီၣ်ဃုမၤတၢ်လၢယိၤကီၢ်န့ၣ် ဟဲထီၣ်ဝဲန့ၣ် ပှၤဖီၣ်ဝဲ မြဝတီ လီၤလၢပှၤဆှၢလီၤလၢ ရွှေကုက္ကို န့ၣ် ပှၤမၢကုၢ်အီၤဝဲဘၣ်န့ၣ် အဃိန့ၣ် တၢ်မၤဝဲန့ၣ် ပယီၤတၢ်မၤပူၤဒဲးနီၤ ပကဘၣ်သ့ၣ်ညါကိးဂၤဒဲး. အဃိန့ၣ် ယအဲၣ်ဒိးတဲပျးပှၤသူၣ်ဘီၣ်သးစၢ် ဒုၣ်ဒါ မီၢ်စိရိၤအတၢ်မၤ မီၢ်စိရိၤအတၢ် planning နီၤ မီၢ်စိရိၤအတၢ်ကူၣ်အၢကူၣ်တရံး လၢကမၤလ့ၤမၤပျီပှၤအဂီၢ်န့ၣ် ဃုဝဲကျဲ အဃိန့ၣ် ဃုဝဲကျဲ အဃိန့ၣ် ပှၤမ့ၢ်ဘ့ၣ်ဆံးထီၣ်န့ၣ် ကျွန်တော်တို့မသိဘူးနော် ပတဲဝဲဒ်န့ၣ်လီၤ. ကျွန်တော်တို့မသိဘူး သူတို့ဖမ်းတာ ကျွန်တော်တို့မသိဘူး တဲဝဲလံမ့ၢ်ကန့ၣ် တဲဖျါထီၣ်လံနီၤ. အဝဲသ့ၣ်တဘၣ်ဃးဒီးဘၣ် တသ့ၣ်ညါဝဲဘၣ်မ့ၢ်နီၤ. န့ၣ် ထံၣ်ယၤ ခွံခိၣ်ဘျ့စဲကလးလၢထံၣ်ယၤ အဃိန့ၣ် ပမ့ၢ်တသ့ၣ်ညါပယီၤတၢ်ကူၣ်အၢဘၣ်န့ၣ် မုၢ်တနံၤန့ၣ် ပကသံလၢပယီၤတၢ်ကူၣ်အၢလီၤ. အဃိန့ၣ် အောင်ဆန်း ကွဲးပာ်ဝဲ လၢအ စာချုပ်စာတမ်း န့ၣ် ကွဲးပာ်တ့ၢ်န့ၢ်က့ၤဝဲအဖိလံၤဒ်လဲၣ်န့ၣ် ဒီ ကရင်တွေက ဖျာချောပေါ်မှာ သွေးအေးအေးနဲ့ အကုန်လုံးသတ်ပစ်လိုက်မယ် ဝံၤလီၤယၤ အဃိန့ၣ် ပှၤဃုကျဲအဘိဘိ လၢပှၤကမၤသံနၤန့ၣ် ပှၤဘုၣ်သံအီၤအိၣ်တနီၤဝဲကဒီး အဃိန့ၣ် ရှဲလီၤ အဃိန့ၣ် ယအဲၣ်ဒိးတဲ တၢ်လၢ positive န့ၣ် တချုးဘျၢထံခါန့ၣ် အမံၤလၢ စီၤဒံ စီၤဒံ ဒီး ဖဲဘျၢထံအခါန့ၣ် ဘၣ်တၢ်ကူးက့ၤအီၤလၢ စီၤန့ၢ်သးသီ ဝံၤဖဲ 1985 နံၣ် ဘၣ်တၢ်ကိးက့ၤလၢ စတံမ့ၢ်နီၤ, ဘၣ်ဒိကျိဝံၤလီၢ်ခံန့ၣ် တၢ်ဘျုးလီၤပူၤဒဲး, အဃိန့ၣ် ယဖိယလံၤရၢအံၤ အါလၢထီၣ်ခါယၤယဲလဲၣ် Okay, okay, တူၢ်လိာ်ဖုဖုအတၢ်တဲ 100% ပှဲၤပှဲၤလီၤ. Okay, okay ဖုဒဲးနီၤ, အဝဲ တဲသကိးတၢ်ပှဲၤလီၤ. Okay, တၢ်ဘျုးယွၤဆိၣ်ဂ့ၤသုကိးဂၤဒဲး, ခါဆူညါ ပူၤဒုၣ်ပူၤဒါ မၤနၢၤဒုၣ်မၤနၢၤဒါ အိၣ်က့ၤဒီးထံဒီးကီၢ်, 2025 ပကသူၣ်ထီၣ်ကီၢ်သူလ့ၤတုၤအန့ၣ် လီၤတံၢ်လီၤဖုဒဲး, ပာ်ဖှိၣ်ထီၣ်သးဃူဃူဖိးဖိးဝံၤလီၤ. Okay, တဲသကိးဘၣ်တၢ်ဒီးသုပှဲၤလီၤ. တၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲး.